ဒုးလၢကၠီဂ့ၤဃုာ်ပူၤမး, လီၤသးဖျီလၢခိဖျီတဖျၢၣ် ကဟဲဂိၢ်ဃုာ်ကဒံကဒါယၤ, န့ၣ်ဒုး ဟဲဖျဲးလဲၣ် ကဲန့ၣ်ကၠီဂ့ၤသရၣ်မး, ကၠီဂ့ၤ ငါလီၤ မၢလဲၤကွၢ်ကျိာ် ပှၤလဲၤကွၢ်ဒံးကဆီ, ကဆီမံၤမိၢ်အိၣ်သူလၢကျိာ်ဝဲဒီး ပှၤ လၢကစၢ် ဆဲးသးမုာ်တုၤလီၤ လၢကျိာ်ကျါ ဘၣ်မၤဒၣ်ဝဲတၢ်တလါညါ ကစိာ်န့ၢ်အီၤက့လါ မၤက့ၤတလါယဲၢ်ပီၢ်ဘၣ်လံ. ပှၤညါန့ၣ် မၤမ့ၢ်သ့န့ၣ် ဘီကစၢ်မး မၤတလါယဲၢ်ပီၢ် မၤဝဲမ့ၢ်တကဲဘၣ်ဒီး လဲၤကျိာ်တလါမးတုၤခံဘျီဒီး တလါယဲၢ်ပီၢ်ဒံး တဘျီခံပီၢ်ယဲၢ်ဆံ စ့ပယီၤ စ့ပယီၤလီၤနီၤ ကၠီဂ့ၤနီၤ. န့ၢ်ကိးယၤခံမီလၢ်လဲၣ်, တမီဘျဲလီၤ, ခံမီန့ၢ်, တမီန့ၢ်, ခံမီန့ၢ်ကိးဆဲးဒဲးဘၣ်, န့ၢ်ဘၣ်နီၤ, ဖးနါနီၤ, ကလဲၤကလီၤ တၢ်အိၣ်စးလၢ စုက့ဃုမး, စုက့ဃု က့ဃုဒုးဖးန့ၢ်လီၤ, ဖဲအခုးယဲလီၤ. တၢ်တလီၤတိၢ်လီၤဆီဘၣ်.